ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ်ဝဲဒၣ် 7 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒိးန့ၣ်လီၤ. တနံၤညါအံၤ တဲပၠးတၢ်ကစီၣ်တၢတဘိန့ၣ် မ့ၢ်ဝဲဒၣ်လၢသုးက့ 2 တီအူကီၢ်ရ့ၣ်ကိးပူၤနီၤ ဒုၣ်ဒါသုးမီၤစိရိၤဟးထီၣ်ကွံာ်ဒၣ်လၢ အသုးကလၢၤဒီးတဖျၢၣ်နီၤ တၢ်ကစီၣ်ပာ်ဖျါတခါနီၤ. ဒီးလၢသုးက့ 6 ယ့ကီၢ်ဆၣ်အကိးပူၤန့ၣ် ယ့ဘလူနုာ်လီၤဒွဲၣ်အူဝဲဒၣ်ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တဖျၢၣ်က့နီၤ. ဒီးလၢစကဲကီၢ်ဒိၣ်တဖၣ်န့ၣ် ဒုၣ်ဒါသုးမီၤစိရိၤအကဘီယူၤဟဲတ့ၢ်လီၤမ့ၣ်ပိၢ်ဖးဒိၣ်နီၤ လၢပှၤဘါယွၤကၠိအသရိာ်ပူၤဖဲတနံၤညါနီၤ လွံၢ်ဖျၢၣ်နီၤ. အဝဲဒၣ်ကမျၢၢ်ထံကမိၢ်တၢ်သံတၢ်ဘၣ်ဒိဘၣ်ထံးအိၣ်နီၤ. ဒီးဖဲပကိကီၢ်ဒိၣ်ကိးပူၤနီၤ သဝီ 88 ဖျၢၣ်အကိးပူၤန့ၣ် ဒုၣ်ဒါသုးမီၤစိရိၤလဲၤထၢဝဲသုးနီၤ တၢ်ကစီၣ်ပာ်ဖျါတခါ ဒီးယကတဲဘၣ်တၢ်ကစီၣ်လၢအဆိကတၢၢ်လၢ ဝဲဒၣ်သုးက့ 2 နီၤ. တဲဝဲဒၣ်တီအူကီၢ်ရ့ၣ်အကိးပူၤနီၤ ဒုၣ်ဒါသုးမီၤစိရိၤ အၢသၢတဖုအသုးကလၢၤ ဒီးတဖျၢၣ်န့ၣ် အဝဲဒၣ်ဟးထီၣ်ကွံာ်မနီၤ ဃ့ၢ်ထီၣ်ဝဲလၢအသုးကလၢၤကိးပူၤ တၢ်ကစီၣ်ပာ်ဖျါတခါနီၤ. ပဝဲဒၣ် KNU နီၤ ကယဲၢ်ထီၣ်ကလုာ်စၢဖှိၣ်ကရၢကီၢ်သူလ့ၤပၢပြးလီၢ်ကဝီၤ တီအူကီၢ်ရ့ၣ်အကိးပူၤ မ့ၢ်ဝဲဒၣ်လၢသုးက့ 2 နီၤ အဝဲဒၣ် ထီတထူၣ်ကီၢ်ဆၣ်အကိးပူၤ ဒ့လိာ် ဖဲဒ့လိာ်သဝီအကရူၢ်ပူၤနီၤ မ့ၢ်ဝဲဒၣ်လၢ မူၤစၤလ့နီၤ မူၤစၤလ့အသဝီဘၣ်နီၤ မူၤစၤလ့အသုးကလၢၤနီၤ ဖဲ 2023 နံၣ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်ဝဲဒၣ်လၢ သီၣ်ယ့ၤခးဒၣ် အနီၣ်ဂံၢ်ခံ ယံာ်အါလံအစ့ၣ်န့ၣ် အဝဲဒၣ် ပမၤဝဲဒၣ် လီမူၣ်ထံဂံၢ်မး အစဲး အဝဲဒၣ်ထံယ့ၤကၤဒၣ်တတီၤမး ပမၤထံတမၢတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဟံးန့ၢ်ဝဲတၢ်ဘံၣ်တၢ်ဘၢမ့ၢ်လၢ မူၤစၤလ့အသုးကလၢၤတၢ်လီၢ်တတီၤန့ၣ် မ့ၢ်ဝဲလၢ စကခ နီၤ စစ်ဆင်ရေးကွပ်ကဲရေးဌာနချုပ် လက်အောက်ခံ မ့ၢ်ဝဲဒၣ်လၢ စကခ 20 နီၤ အစုဒုၣ်စုတီၤဖီလာ်မ့ၢ်လၢ ခမရ 581 နီၤ အပှၤသုးဖိသ့ၣ်တဖၣ်န့ၣ် ဖဲ 2024 နံၣ် လါ January 2 သီအပူၤကွံာ်နီၤ အသုးကလၢၤတဖျၢၣ်န့ၣ် ဃ့ၢ်ထီၣ်ကွံာ်ဝဲဒၣ်ဒီး ပာ်တ့ၢ်ကွံာ်ဝဲဒၣ်န့ၣ် ကန့ၣ်အဃိန့ၣ် ပဝဲဒၣ်ကညီတဖျၢၣ်သုးမုၢ်ဒိၣ်သုး KNLA သုးပာ်ဖှိၣ်သ့ၣ်တဖၣ်နီၤ မ့ၢ်ဝဲဒၣ်လၢသုးရ့ၣ် 6 နီၤ လဲၤထီၣ်ရှဲလဲဒွဲၣ်အူဝဲဒၣ်စခန်းဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤန့ၣ် အဝဲ ဟးထီၣ်ဝဲဒၣ်စခန်းန့ၣ် ဖဲတီအူကီၢ်ရ့ၣ်ပူၤန့ၣ် ခံဖျၢၣ်သၢဖျၢၣ်တခါဒ်န့ၣ်လီၤ. အပူၤတ့ၢ်ကွံာ်န့ၣ် တီအူကီၢ်ရ့ၣ်ကိးပူၤနီၤ အဝဲ 2023 နံၣ် ဖဲလါ December 31 သီနာ်က့န့ၣ် အသုးကလၢၤလၢကွဲးလၢ ဖလ့ဆၣ်လိာ်နီၤ ဖလ့ဆၣ်လိာ်အသုးကလၢၤနီၤ ဒီး 2024 ဖဲလါ January 2 သီနာ်က့န့ၣ် ဖဲ ကလီၤမံဒဲနီၤ ကလီၤမံဒဲနီၤ တၢ်စခန်းကၠံနီၤ အဝဲဒၣ်သုးကလၢၤဖးဒိၣ်တဖျၢၣ်နီၤ သ့ၣ်တဖၣ်န့ၣ် အဝဲဒၣ်ပာ်ထီၣ်ကွံာ်ဝဲဒၣ်ဟးထီၣ်ကွံာ်ဝဲဒၣ်ဒီးနီၤ ဖဲလၢမူၤစၤလ့အသုးကလၢၤန့ၣ် ဟးထီၣ်ကွံာ်ဝဲဖဲမဟါ အဝဲဒၣ် ဖဲလါ January 2 သီ 3 သီနီၤဘၣ်နီၤ ကန့ၣ်အဃိန့ၣ် ခဲ 3 သီအတီၢ်ပူၤန့ၣ် ဒုၣ်ဒါသုးမီၤစိရိၤန့ၣ် ဟးထီၣ်ကွံာ်ဝဲလၢအသုးကလၢၤန့ၣ် အိၣ်ဒၣ်သၢဖျၢၣ်ပှဲၤထီၣ်လံန့ၣ်လီၤနီၤ. တၢ်လီၢ်ဟီန့ၣ်န့ၣ် ယတနီၣ်ဘၣ်လၢၤဘၣ် ယမ့ၢ်က့ၤကွၢ်လၢယတဲကစီၣ်ဘၣ် comment ယၤအိၣ်နီၤ comment တဲကိးလၢပှၤကညီကျိာ်န့ၣ် မ့ၢ်ကွၢ်လၢပှၤကညီကျိာ်န့ၣ် ပကိးလိာ်ဒိၣ်တကဲးနီၤ တၢ်အဲၣ်ကွဲးပယီၤကျိာ်ဒီး ပဖးလိာ်ယၤန့ၣ်လီၤနီၤ. တဲဝဲဒၣ်အပူၤတ့ၢ်ကွံာ်န့ၣ် စခန်းခံဖျၢၣ်မးနီၤ စခန်းခံဖျၢၣ်န့ၣ် အဝဲဃ့ၢ်ထီၣ်ဝံၤလံနီၤ. ကန့ၣ်အဃိန့ၣ် ဒ်သိးပဝဲဒၣ် ပဒိၣ်စီၤတီနံတဲဝဲဒၣ်န့ၣ် အတၢ်ဘၣ်က့နီၤ ဘၣ်မနုၤတဲဝဲဒၣ် ပှၤဝဲန့ၣ် ပှၤဒုးဒၣ်ဝဲနီၤ ခီပညီ ဒုးဟဲတုၤမ့ၢ်ဟဲတုၤလၢ နေပြည်တော် လၢ မန္တလေး လၢနပၤန့ၣ် မ့ၢ်ဟဲတုၤဘျီန့ၣ် ဝဲဒၣ်လၢကညီကီၢ်စဲၣ်အပူၤန့ၣ် သုးကလၢၤလၢပတဘၣ်ဒုးဘၣ်နီၤ ခီပညီဒုၣ်ဒါသုးမီၤစိရိၤန့ၣ် တၢ်ကဃ့ၢ်ထီၣ်ဝဲတဖျၢၣ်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 န့ၣ် တဲဝဲဒၣ်န့ၣ် ဒ်သိးအတဲဝဲတဲန့ၣ် အမ့ၢ်က့နီၤ ခဲလၢ တီအူကီၢ်ရ့ၣ်ပူၤန့ၣ် ဃ့ၢ်ထီၣ်ဝဲဒၣ်သၢဖျၢၣ်လံနီၤ. ကန့ၣ်ဃ့ၢ်ထီၣ်သၢဖျၢၣ်လံန့ၣ် ပှၤမၤတလဲၤဒုးအီၤဘၣ်နီၤ အိၣ်လၢဒၣ်ဝဲစံၣ်ထီၣ်ဝဲလၢစခန်းပူၤလီၤနီၤ ပဝဲဒၣ် KNLA ကညီထူၣ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤရှဲလဲမၤပျီဝ့ၢ်မးနီၤ လဲၤရှဲလဲမၤပျီဒွဲၣ်အူဝံၤကျဲဃံကျါ န့ၢ်စရီ စခန်းသၢဖျၢၣ်လံနီၤ. တၢ်မၤမ့ၢ်စခန်းလၢအပူၤတ့ၢ်ခံဖျၢၣ်န့ၣ် ပှၤလဲၤနုာ်လီၤရှဲလဲန့ၣ် ပှၤန့ၢ်ဝဲဒၣ်စုကဝဲၤမးနီၤ တၢ်မၤတခါန့ၣ် တၢ်စုကဝဲၤန့ၣ် ပာ်ဖျါတအိၣ်ဒံးဘၣ်နီၤ. အဝဲတၢ်ကစီၣ်ခါမ့ၢ်လၢ KNU လၢခီၣ်သးတၢ်ကစီၣ်ပာ်ဖျါက့မးနီၤ အဝဲဒၣ်မ့ၢ်လၢ KNU အတၢ်ကစီၣ်ပာ်ဖျါဝဲဒၣ် တဲပၠးဘၣ်မိၢ်သရၣ်သမါန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်က့မးနီၤ ဒ်သိးပတဲန့ၣ် ပဝဲဒၣ် ကီၢ်သူလ့ၤမုၢ်နုာ်သ့ၣ်တဖၣ်ဒီး ဒုး အဝဲဒၣ်စခန်းဖးဒိၣ်ဒီးတန့ၢ်ဘၣ် အဝဲဒၣ် ဝ့ၢ်ဒီးထီၣ်ရှဲန့ၢ်ဘၣ်ဆၣ်နာ်က့ဒီး ပမ့ၢ်မၤဆိလၢအဆံးဆံးဖိနီၤ မၤဆိလၢအဆံးဆံးဖိ မ့ၢ်ဟဲက့ၤအိၣ်ဖှိၣ်ဝဲဒၣ်တၢ်လီၢ်တတီၤဘျီဒီး ပမၤဒၢၣ်ဖးဒိၣ်ဖဲန့ၣ်နီၤ ဒ်သိးလၢ ယိၤဒိၣ်ကလံၤစိးနာ်က့န့ၣ် ဒုးဝဲယဲၢ်တခိၣ်ညါန့ၣ်နီၤ ရှဲဆိဝဲလၢစခန်းဖိကဲသ့ၣ်တဖၣ်နီၤ ပလံၤစခန်းမတၤစခန်း တပှၤလၢန့ၣ် ဟးထီၣ်ဘျီန့ၣ် က့ၤအိၣ်ဖှိၣ်ဝဲဒၣ်လၢ ဒကစ မးနီၤ က့ၤအိၣ်ဖှိၣ်ဝဲန့ၣ်လီၤဒီး တုၤလၢပှၤနုာ်လီၤဒုးဖးဒိၣ်ဘျီ အဝဲသ့ၣ်ဂၤန့ၣ် ဒုးဝဲတန့ၢ်လီၤဘျီန့ၣ် အဝဲ ပာ်လီၤဝဲတၢ်စုကဝဲၤကျါဃံကျါမးနီၤ. နာ်က့တၢ်ကစီၣ်န့ၣ် ထံၣ်ဘၣ်နီၤ လၢကပာ်လီၤတၢ်စုကဝဲၤန့ၣ် မ့ၢ်ဝဲဒၣ်လၢမင်းအောင်လှိုင် ဟ့ၣ်လီၤတၢ်ကလုၢ်လီၤဒၣ် မင်းအောင်လှိုင် န့ၣ် ဟ့ၣ်လီၤတၢ်ကလုၢ်နီၤ မ့ၢ်ပာ်လီၤတၢ်စုကဝဲၤခဲလၢာ်လီၤ ဟးထီၣ်မနီၤ တၢ်စုကဝဲၤန့ၣ် ဘၣ်က့ၤကၠိၣ်ဘၣ်မး ကဘၣ်ပာ်ကဝဲၤန့ၣ် တၢ်အၢၣ်လီၤလိာ်သးဒီး တရူးဧါ မ့တမ့ၢ်တၢ်အၢၣ်လီၤလိာ်သးဒီး အဝဲကလုာ်ဒူၣ်ဖဲန့ၣ်တဖၣ်န့ၣ် အဝဲဟ့ၣ်တၢ်ကလုၢ်လၢမ့ၢ်ပာ်လီၤပှၤပာ်လီၤနီၤ ပှၤပာ်လီၤဘၣ်ဆၣ်တၢ်ကစီၣ်ဟးထီၣ်န့ၣ် ခဲအံၤန့ၣ် တဲသုးခိၣ်ဖးဒိၣ်ဃုဂၤနီၤ ဗိုလ်ချုပ်မနီၤ တၢ်မူ သုးခိၣ်ဖးဒိၣ်မနီၤ ပှၤဃုဂၤန့ၣ် ခဲအံၤန့ၣ် က့ၤတုၤဝဲလၢလါၡိလံ မၤန့ၣ် တၢ်ကစီၣ်ပာ်ဖျါလၢတဲပှၤတပျဲက့ၤ ပှၤခဲန့ၣ် ပှၤပျဲက့ၤမနီၤ က့ၤတုၤလၢလါၡိလၢ ကၠဲဒိၣ်တပၤကၠီလံနီၤ ပှၤဃုဂၤန့ၣ် ဘၣ်ဆၣ်နာ်က့ခဲန့ၣ် ဟ့ၣ်လီၤဒီးတၢ်ကလုၢ်လၢပှၤဘၣ်ဖီၣ်အဘၣ်ဟံးအရ့ဒၣ် နမၤယါန့ၣ် နမ့ၢ်ပှၤပာ်လီၤတၢ်စုကဝဲၤနီၤ ပာ်လီၤဝံၤလီၤက့ၤတုၤလီၤန့ၣ် ပှၤဖီၣ်ဒီးနီၤ မင်းအောင်လှိုင် န့ၣ် မၤတၢ် ပျဲမ့ၢ်လဲၤပျဲမးနီၤ မ့ၢ်ကမၤဒ်သိးလၢ အပှၤသုးမုၢ်သံၣ်ဘိလၢအကသ့ၣ်တဖၣ်န့ၣ် တဘၣ်သံဘၣ်နီၤ အဖိမါသ့ၣ်န့ၣ် အဝဲဒၣ်တဘၣ်ဒိဘၣ်ထံးဘၣ်ဒီး မ့ၢ်ဝဲတပာ်တၢ်စုကဝဲၤန့ၣ် မၤပူၤဖျဲးန့ၣ်ကျါလၢအခိၣ်ဃုဂၤန့ၣ် ကတ့န့ၢ်လၢဆိပူၤလီၤဒၣ် တ့န့ၢ်နၢ်ဘၣ်ဝဲဒၣ်တစိၢ်တလီၢ်လီၤ ပျဲထီၣ်ဒီးဝဲနီၤ ဒ်သိးပှၤအိၣ်တထီၣ်မူလၢန့ၣ် ထုးထီၣ်က့ၤဝဲကၠီမးနီၤ မင်းအောင်လှိုင် အဝဲသ့ၣ်အတၢ်ကူၣ်န့ၣ် နၢ်တပၢၢ်လၢၤဘၣ်နီၤ အတၢ်ရှုံးလီၤန့ၣ် မၤဝဲမျိုးမျိုးနီၤ တၢ်ကစီၣ်န့ၣ်အိၣ်ကန့ၣ်မးနီၤ ဒီးယကစးတဲဘၣ်ဒီးတၢ်ကစီၣ်ဒီးလၢပဝဲဒၣ်သုးက့ဃုနီၤ သုးက့ဃုလီၢ်ကဝီၤန့ၣ် မတကီၢ်သူလ့ၤပၢပြးလီၢ်ကဝီၤတဲလၢယ့နီၤ ယ့ဘလူးန့ၣ် လဲၤနုာ်လီၤဒွဲၣ်အူဝဲဒၣ် ဒုၣ်ဒါသုးမီၤစိရိၤအရဲစခန်းတၢ်လီၢ်တီၤက့နီၤ ပဘၣ်မၤ မၤဒ်လဲၣ်မးနီၤ တဲဝဲဒၣ် ဖဲယ့ကီၢ်ဆၣ်ကိပူၤနီၤ ဖဲခီစး ဒုၣ်ဒါသုးမီၤစိရိၤအရဲစခန်းတၢ်လီၢ်တတီၤန့ၣ် ယ့ဘလူးသုးမုၢ်ဒိၣ်တဖၣ် လဲၤနုာ်လီၤဒွဲၣ်အူရှဲလဲၣ်မၤဘျီကွံာ်ဝဲတၢ်ကစီၣ်ပာ်ဖျါနီၤ ဒ်သိးတၢ်ကစီၣ်လၢသုးက့ခံလီၤနီၤ အဝဲန့ၣ်ဂ့ၤန့ၣ် ဘၣ်ဒီး ယဲသ့ၣ်တဖၣ်န့ၣ် အိၣ်တဘူၣ်လၢၤဘၣ် ဟးကွံာ်လီၤ အကလီၢ်ကျဲဘၣ်မၤရှဲဘျီကွံာ်မးနီၤ တလၢၤကီၢ်စဲၣ်ယ့ကီၢ်ဆၣ်ဖဲခီစးဝ့ၢ်နီၤ ဖဲခီစး ဒုၣ်ဒါသုးမီၤစိရိၤအရဲစခန်းတၢ်လီၢ်တီၤန့ၣ် ဖဲတနံၤညါ လါစနဝါရီ 7 သီနီၤ ဂီၤခီ ဂီၤဂီၤအဆၢကတီၢ်န့ၣ် တၢ်လဲၤနုာ်လီၤရှဲလဲၣ်မၤဘျီဝဲအိၣ်ဝဲဒၣ်န့ၣ် မ့ၢ်လၢယ့ဘလူးသုးကရၢ အခိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ ခီစးလီၢ်ကဝီၤနီၤ ရဲစခန်းတၢ်လီၢ်တတီၤန့ၣ်နီၤ ပှၤလဲၤနုာ်လီၤဒွဲၣ်အူဝဲဒီးနီၤ ရဲစခန်းဒီးဒုၣ်ဒါသုးမီၤစိရိၤန့ၣ် အိၣ်ဘူးလိာ်သးနီၤ တၢ်အိၣ်ကဲဘူးတံၢ်လိာ်သးဒီး ဒုၣ်ဒါသုးမီၤစိရိၤအတၢ်ယ့ အသုးရ့ၣ်သုးကလၢၤမးနီၤ ဘူးကဲဘူးတံၢ်လိာ်သးဘၣ်ဆၣ်န့ၣ် အတၢ်အဝဲဒၣ်အတၢ်ယ့သုးကလၢၤသုးသ့ၣ်တဖၣ်န့ၣ် တၢ်တဟဲထီၣ်နီတဂၤဘၣ်နီၤ အိၣ်ကျိၤသံအသးလၢအဝဲဒၣ်အသုးကလၢၤပူၤန့ၣ်နီၤ ဘၣ်ယိၣ်လၢပကဟဲခးနီၤယလဲၣ်နီၤ အန့ၣ်အဃိန့ၣ် ယ့ဘလူးသ့ၣ်တဖၣ်လဲၤနုာ်လီၤဒွဲၣ်ရှဲပျီဝဲဒၣ် အသုးပလံၤစခန်းတၢ်လီၢ်တတီၤန့ၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ ပှၤလဲၤနုာ်လီၤဒွဲၣ်အူဝဲဒၣ် ရဲစခန်းအဆၢကတီၢ်န့ၣ်နီၤ ဖဲ ရဲစခန်းဒီး အဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် တစၢၤတုၤလိာ်သးဘၣ်နီၤ တဂၤမးဟဲထီၣ်ဝဲတဘူၣ်နီၤ ဒုၣ်ဒါသုးမီၤစိရိၤန့ၣ်နီၤ ကန့ၣ်အဃိန့ၣ် အဝဲဒၣ်တဟဲကွၢ်ဆူဝဲ ဟဲထီၣ်ကွၢ်ဆူဝဲတဘူၣ်နီတဂၤဘၣ်နီၤ ဟဲလူၤဝဲတဘူၣ်ဘၣ် ဟဲလူၤဝဲတဘူၣ်ဘၣ် ပှၤမ့ၢ်လဲၤခးန့ၣ် ဒ်သိးလၢ လွဲၢ်ကီၢ်န့ၣ် အကၠီၤကၠူလီၤဂဲၤတကယၤန့ၣ်မးန့ၣ် ဟဲထီၣ်ဝဲတဘူၣ်ဘၣ်နီၤ ပှၤခးဖဲန့ၣ် ကွၢ်ကၠိန့ၣ် အိၣ်ကျိၤသံသးယနီၤနီၤ အဝဲန့ၣ်မ့ၢ်လၢယ့ဘလူးအခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ ယ့ဘလူးသုးကရၢသ့ၣ်တဖၣ်န့ၣ် ဖဲခီစး ဒုၣ်ဒါသုးမီၤစိရိၤ အရဲစခန်းတၢ်လီၢ်န့ၣ် လၢအပူၤတံၢ်လၢ 2022 နာ်က့န့ၣ် လဲၤနုာ်လီၤခးအီၤတဘျီန့ၣ် ခးသံဝဲဒၣ်ဒုၣ်ဒါသုးမီၤစိရိၤအတၢ်ကၢ်တဂၤနီၤ ယဲတၢ်ကၢ်နီၤ ဒီးအဝဲဒၣ် တၢ်ခးအံၤန့ၣ် အဝဲတမ့ၢ်ယဲဘၣ်နီၤ ခးဖဲန့ၣ်ခါန့ၣ် ဘၣ်နီၤလၢဒုၣ်ဒါသုးမီၤစိရိၤဟဲနုာ်အိၣ်ယဲမးနီၤ ခးဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိတဂၤနီၤ အတၢ်ကၢ်တဂၤ အသုးသရၣ်တဂၤ ဒီးအပှၤသုးဖိသ့ၣ်တဖၣ်န့ၣ် လဲၤနုာ်လီၤခးသံဝဲဖဲန့ၣ်အဆၢကတီၢ်န့ၣ် ဘၣ်တၢ်စုကဝဲၤန့ၣ် ကၣ်တိၤန့ၣ် ကကျိလၢအဖုၣ်မးနီၤ ကၣ်တိၤတခိၣ်န့ၣ် အကျိအထီန့ၣ်ခံခိၣ် ပှၤသ့န့ၢ်ဝဲ အပူၤန့ၣ် ပှၤသ့န့ၢ်ဝဲဒၣ်န့ၣ်မး ယ့ဘလူးစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ပှၤမ့ၢ်သုးက့ဃုလီၢ်ကဝီၤတၢ်န့ၣ် နုာ်လီၤဒွဲၣ်အူဝဲဒၣ်ဒုၣ်ဒါသုးမီၤစိရိၤအရဲစခန်းတၢ်လီၢ်တတီၤနီၤ ဒီးယကစးတဲဘၣ်လၢ စကဲကီၢ်ဒိၣ်နီၤ ဖဲတနံၤညါလီၤနီၤ breaking news မးနီၤ ဖဲခါဘၣ်အဝ့ၢ်နီၤ ကနၣ်စၣ်ပၠး အဝဲဒၣ်စၣ်ပၠးက့ယွၤနီၤ သဝီတဖျၢၣ်န့ၣ် အိၣ်ဝဲဒၣ် တၢ်ဘၣ်ယွၤကၠိသရိာ်နီၤ အိၣ်ဝဲဒၣ်တၢ်ဘၣ်ယွၤကၠိအဃိန့ၣ် ဒုၣ်ဒါသုးမီၤစိရိၤန့ၣ် တနံၤညါဘၣ်ဘၣ်လၢ အိၣ်ဘှံးနံၤမးနီၤ အိၣ်ဘှံးနံၤပှၤထီၣ်ဘါယွၤဒီးနီၤ လၢတၢ်ဘါယွၤကၠိပူၤန့ၣ် အဝဲဟဲခးလီၤဝဲဒၣ်တီတီဖဲတၢ်ဘါယွၤကၠိန့ၣ် သံဝဲဒၣ်ပှၤ 11 ဂၤနီၤ ပၣ်ဃုာ်ဒီးပှၤဖိသၣ်ခံဂၤ တၢ်ကစီၣ်ပာ်ဖျါနီၤ နာ်က့ပှၤသံပှၤဆါန့ၣ် တၢ်ကအါထီၣ်အလၢ်လီၤဒံးမးဒီး ကၠိလီၤကလဲကၠီမးနီၤ နာ်က့ပှၤဖိသၣ်သံအဂီၢ် ပှၤသဝီဖိသံအဂီၢ်န့ၣ် ပှၤပာ်လီၤဝဲအိၣ်နီၤ ပှၤပုၢ်မံနီၤတဂၤတဂၤန့ၣ် တပာ်လီၤဘၣ်နီၤ ယပာ်လီၤမုၢ်အတၢ်ဝဲယါန့ၣ် မ့ၢ်ပာ်လီၤအဃိန့ၣ် အဝဲဒၣ်ဘၣ် ကလဲၤဘၣ်ဃးဝဲလၢ YouTube အဝဲဒၣ်တၢ်တြီမးနီၤ ဖဲစကဲကီၢ်လၢတမူကီၢ်ဆၣ်အိၣ်ဖဲ ခါဘၣ်နီၤ ခါဘၣ်အဝ့ၢ်နီၤ ဖဲကနၣ်စၣ်သဝီ မ့ၢ်လၢကဝီၤဒ့ယဲၢ်နီၤ တၢ်လီၢ်တတီၤန့ၣ် အိၣ်ဝဲဒၣ်တၢ်ဘါယွၤကၠိသရိာ်တဖျၢၣ်အဃိန့ၣ်နီၤ ထီၣ်ဘါယွၤကၠိန့ၣ် တနံၤညါအံၤ ပှၤလဲၤထီၣ်ဘါယွၤအဃိဒီး ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်ဒီးကဘီယူၤ ဒီးဘၣ်သံဝဲဒၣ် ကမျၢၢ်ထံဖိကီၢ်ဖိ 11 ဂၤန့ၣ် ပၣ်ဃုာ်ဒီးပဖိသၣ်ခံဂၤအဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဖဲတနံၤညါ လါ January 7 သီနီၢ်ကီၢ်ခီ အနၣ်ရံၣ် 11 ခီအဆၢကတီၢ်ဖဲ တမူကီၢ်ဆၣ်ခမ်းပါဝ့ၢ် ကနါစၣ်ပၠၣ်သဝီနီၤ အိၣ်ဝဲဒၣ်ခရံာ်အဝဲဒၣ် တၢ်ဘါယွၤကၠိသရိာ်ဖျၢၣ်မနီၤ လၢပှၤခရံာ်ဖိတပၤ တၢ်ဘါယွၤကၠိသရိာ်တဖျၢၣ်န့ၣ်နီၤ ဒုၣ်ဒါသုးမီၤစိရိၤအကဘီယူၤ အမျိုးအစားမ့ၢ်ဝဲဒၣ်လၢ A5 နီၤ အကဘီယူၤဒုးသုးန့ၣ် ဟဲခးလီၤတၢ်ဖဲ တၢ်ဘါယွၤကၠိပူၤတီတီန့ၣ် မ့ၣ်ပိၢ်န့ၣ်တၢၤလီၤဝဲလွံၢ်ဖျၢၣ်နီၤ မ့ၣ်ပိၢ်ဃီန့ၣ် မ့ၢ်ဝဲဒၣ်လၢ ပေါင် 250 နီၤ တမ့ၢ်လၢ ပေါင် 500 မ့ၢ် ပေါင် 500 န့ၣ် ဃုအီၣ်ရ့ၣ်ဒ့သံလၢကၠီလီၤဘၣ်လီၤနီၤ. ကန့ၣ်ဒီးတဲဘၣ်ယၤဃိန့ၣ် ပှၤသံဝဲဒၣ်ခဲလၢာ်န့ၣ် 11 ဂၤ ဘၣ်ဆၣ်န့ၣ် ဒ်သိးလၢ တၢ်ကစီၣ်ပာ်ဖျါအသိးန့ၣ် ကအါထီၣ်ဒံးမနီၤ ကသံဝဲအါန့ၣ် ဘၣ်ဒိဘၣ်ထံး ဘၣ်နုၤလဲၣ်ဒီးပှၤသံ မ့ၣ်ပိၢ်န့ၣ် ပှၤတၢၤလီၤဒ်န့ၣ် ပှၤလဲၤထီၣ်ဟံးပှၤကၠိန့ၣ် ပှၤဃုတချုးခဲလၢာ်ဘၣ်နီၤ ခဲထဲလၢပှၤကွၢ်ချုးပှၤထံၣ်တဘၣ်န့ၣ် ပှၤကံကၠိၣ်ကၠိၣ်ထီၣ်ဝဲလၢပှၤ ဟံးန့ၢ်ဘၣ်ဘၣ်ဒိဘၣ်ထံးမနီၤ ပှၤဆူးပှၤဆါသ့ၣ်တဖၣ်န့ၣ် ဘၣ်ယိၣ်လၢကဘီယူၤန့ၣ် ကဟဲခးလီၤထးဒ့တၢ်အဃိန့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ကွၢ်လၢတၢ်ကစီၣ်အဝဲန့ၣ်နီၤ ဒ်သိးပတဲန့ၣ် အဝဲဒၣ်ပှၤနီၣ်ဘီယူၤဖိသ့ၣ်တဖၣ်န့ၣ် ပှၤမ့ၢ်မၢဟဲတၢၤလီၤတၢ်န့ၣ် တၢၤလီၤတနီၤနီၤန့ၣ် တဟဲတၢၤဝဲလိၤယံၤဘၣ်နီၤ တၢၤတပျံၤပျၢ်ဝဲနီၤ အဝဲတဲမနီၤ အၢၣ်လီၤသးက့ၤ ကန့ၣ်အဃိန့ၣ် မ့ၢ်အတဲပူၤကီၢ်သးခီနီၤ ပှၤလၢပှၤဖီၣ်နၤသ့ၣ်တဖၣ်န့ၣ် မ့ၢ်ဘၣ်ဃးလၢပှၤနီၣ်ဘီယူၤဖိန့ၣ် နဖီၣ်မ့ၢ်ချုးန့ၣ် ဘၣ်ဒီး နတလိၣ်ဆှၢလၢတရားခုံရုံး ဆှၢလၢ နိုင်ငံတကာ အဝဲဒၣ်တရားခုံရုံးဘၣ် ဘၣ်ဒီးပှၤကျါအကဲဝဲလၢ အဝဲဒၣ် လူမျိုးရေး အဝဲဒၣ် မၤလီၤမၢ်ဝဲဒၣ်ပဝဲဒၣ်ကညီကလုာ်ဒူၣ်မနီၤ လူမျိုးတုံးသတ်ဖြတ်မှု မၤသံဝဲဒၣ်ပဝဲဒၣ်ကလုာ်ဒူၣ်သ့ၣ်တဖၣ်လၢလီၤမုၢ်လီၤမၢ်ကျါဃံကျါန့ၣ် လူမျိုးတုံးသတ်ဖြတ်မှုနီၤ အဝဲဒၣ် တၢ်တခါအံၤန့ၣ် အမ့ၢ်မၤအၢမၤနးဝဲထဲန့ၣ် ပဝဲပှၤလၢပနီၣ်ဘီယူၤဖိန့ၣ် မ့ၢ်ချုးအီၤန့ၣ် တလိၣ်လဲၤဆှၢလၢတရားရုံးနီတပူၤဘၣ်နီၤ မၤလီၤမၢ်ကွံာ်ခဲလၢာ်နီၤ အဲၣ်ဒိးတဲယၤန့ၣ်နီၤ တၢ်ကစီၣ်န့ၣ် ထံၣ်ဘၣ်တဘျီဒီးသးကွံထီၣ်ကဲးကဲးလီၤနီၤ ကန့ၣ်အဃိန့ၣ် တၢ်ကစီၣ်တခါဘၣ်နီၤ ယတဲလဲၣ်န့ၣ် အဝဲဒၣ်ခါန့ၣ် တၢ်ကဆၢကတီၢ်န့ၣ် ဘူးလိာ်သးနီၤ ခါအံၤ တအါသီလၢမၤနံၣ်ထီၣ်သီကထီၣ်ဘၣ်လီၤနီၤ ကတုၤအီၤလၢနံၣ်ထီၣ်သီမးနီၤ ကန့ၣ်န့ၣ် ပဝဲလၢတၢ်ပၢဆှၢကရူၢ်ကရၢကဝီၤ အဒၣ် လီၢ်ကဝီၤသ့ၣ်တဖၣ် မ့မ့ၢ်မၤဘူၣ်မၤပှဲၤမၤနံၣ်ထီၣ်သီဘၣ်ဆၣ်န့ၣ် ဘၣ်ကနၣ်ထံနီၤ ဘၣ်မၤ ဘၣ်အိၣ်ပလီၢ်သးလီၤ တၢ်ကစီၣ်အဝဲန့ၣ် ယတဲပၠးဘၣ်ခဲကဲဒီး တနံၤညါတၢ်ကစီၣ်ပၢၢ်ထီၣ်လံနီၤ တနံၤညါအိၣ်ဘှံးနံၤဒီး ပှၤလဲၤထီၣ်ဘါယွၤန့ၣ် ကဆိကမိၣ်လၢပှၤလဲၤထီၣ်ဘါယွၤန့ၣ် ပကလဲၤထီၣ်ဒီးခိၣ်ဒီးနၢ်ဒီးမတၤဒိၣ်ဒိၣ်ထွဲန့ၣ် အိၣ်လၢတဝီဖိလီၤန့ၣ် ပှၤလဲၤထူဘူၣ်ထူဘါယွၤဒီး လဲၤတၢ်မုၢ်ဖဲန့ၣ်လွံၢ်ဖျၢၣ်ဒီး ပှၤသံဝဲန့ၣ်နီၤ လၢပှၤလဲၤထီၣ်ဘူၣ်ထူဘါယွၤန့ၣ် တၢ်န့ၣ်ကဆိကမိၣ်ဝဲလၢ ခိၣ်နၢ်ဖဲန့ၣ်နီၤ ကဲဒၣ်လၢဝ့ၢ်တဖျၢၣ်န့ၣ် ကွဲးလၢ ခမ်းပါ ခမ်းပါဝ့ၢ်န့ၣ် ပှၤထီၣ်သ့ဝဲန့ၢ်လံဘၣ်ဒီးနီၤ ဝ့ၢ်တဖျၢၣ်န့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်သ့ဝ့ၢ်န့ၣ်မ့ၢ်န့ၢ်လီၤန့ၣ် အဝဲကမၤကနၤလၢခံဒီးကဘီယူၤန့ၣ် ဘၣ်အိၣ်ပလီၢ်သးလီၤန့ၣ် ကန့ၣ်အဃိန့ၣ် တၢ်ဝဲပှၤသံန့ၣ် ပှၤသံဘၣ်ဒီးဖဲန့ၣ် တၢ်ကအိၣ်ဖးအါထီၣ်န့ၣ် တဲတဲန့ၣ် တၢ်ကစီၣ်ပာ်ဖျါခီလီၤလီၤဆဲးန့ၣ် 11 ဂၤဘၣ်ဆၣ်န့ၣ် တၢ်ကအါန့ၢ်မ့ၢ်ဒံးမးနီၤ တၢ်ပှၤဃုဝဲဒၣ်တလၢာ်ခဲလၢာ်ဒံးဘၣ်နီၤ အမ့ၢ်လၢပူၤတ့ၢ်လၢညါန့ၣ် တၢ်လၢမ့ၣ်ပိၢ်လၢတဲ ကချ့ၣ်ကီၢ်စဲၣ်လၢ အနၢ်ပၣ်န့ၣ်ဘၣ်နီၤ တၢ်လီၢ်တတီၤနာ်က့လၢအပူၤတ့ၢ်တၢ်လၢဝဲဒၣ် အဝဲဒၣ်မ့ၣ်ပိၢ်န့ၣ် တခိၣ်န့ၣ် ပှၤတဲဝဲပသံဒီးဘၣ်ဒိဘၣ်ထံး ပှၤ 70 ဘျဲၣ်လၢခံလီၤန့ၣ် ကဲထီၣ် 100 ဘျဲၣ်နီၤ ပှၤလၢအဘၣ်ဒိဒီးန့ၣ် သံလၢာ်လိာ်န့ၣ် အကန့ၣ်အဃိန့ၣ် ခဲအံၤနာ်က့န့ၣ် ပှၤလၢအဘၣ်ဒိဘၣ်ထံးကျါန့ၣ် အမ့ၢ်မူမူသ့ သ့ မ့ၢ်တမူဘၣ်တမူဘၣ်သ့လီၤနီၤ ကန့ၣ်အဃိန့ၣ် တၢ်ဖခမ်းပါဝ့ၢ်န့ၣ် ပှၤထီၣ်သ့န့ၢ်ဝဲလၢအပူၤတ့ၢ်ဝံၤ 2023 လါနိၣ်ဝ့ဘၢၣ်ဆၢကတီၢ်လံမးနီၤ လါနိၣ်ဝ့ဘၢၣ်လါထီၣ်အဆၢကတီၢ်န့ၣ် ဝ့ၢ်တဖျၢၣ်န့ၣ် ပှၤထီၣ်သ့န့ၢ်ဝဲလံမးနီၤ တၢ်မ့ၢ်ခါန့ၣ် အဝဲဟဲခးလီၤကဒါကဘီယူၤနီၤ တၢ်ဘၣ်အိၣ်ဒီးတၢ်လီၢ်ဒီးတဲပၠးန့ၣ်လီၤနီၤ အဝဲဒၣ်ခဲန့ၣ် ပဒ်သိးပတဲန့ၣ် ပကမၤဝဲဒၣ် မ့မ့ၢ်လၢ ခရံာ်နံၣ်ထီၣ်သီန့ၣ် မၤဝံၤလံမးနီၤ ခရံာ်နံၣ်ထီၣ်သီဒီးအဝဲဒၣ် ခရံာ်အိၣ်ဖျဲၣ်သ့ၣ်တဖၣ်မၤဝံၤလံ တၢ်အိၣ်ဒၣ်လၢပဝဲဒၣ်ကညီနံၣ်ထီၣ်သီမးနီၤ ပှၤကညီဒီကလုာ်ခရံာ်ဖိဂ့ၤ ဘၣ်သီခါမ့ၢ်အနံၣ်ထီၣ်သီန့ၣ် သလံၤလါထီၣ်သီမးနီၤ သလံၤလါထီၣ်သီန့ၣ် မ့ၢ်နံၣ်ထီၣ်သီကန့ၣ်အဃိန့ၣ်ဒီး ပမ့ၢ်မၤန့ၣ်ကဘၣ် ဒိကနၣ်ထံနီၤ ပကဘၣ်မၤလၢ တၢ်သ့သ့ဘၣ်ဘၣ်မး အဲၣ်ဒိးတဲပၠးဘၣ်ယမိၢ်သရၣ်သမါန့ၣ်လီၤနီၤ တၢ်ဟဲဘၣ်လၢ ယကတဲဒီးတၢ်ကစီၣ်တဘိန့ၣ် ဘၣ်ဃးဒီးလၢခါန့ၣ် ကြၢးလၢ သ့ၣ်ညါယမး စိတ်ဝင်စားဝဲတဲပၠးမိၢ်သရၣ်သမါလီၤနီၤ ဖဲပကိကီၢ်ဒိၣ်ကိးပူၤ ဖဲနၢ်တလ့ကီၢ်ဆၣ်နီၤ သဝီ 88 ဖျၢၣ်န့ၣ် ပၣ်ဃုာ်ဝဲဒၣ် ထိန်သိမ်းသဝီနီၤ သဝီ 88 ဖျၢၣ်အကိးပူၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် မၢဝဲဒၣ်သဝီဖိသ့ၣ်တဖၣ်န့ၣ် ဘုမဲနီၤ ဘုမဲမ့ၢ်ဘၣ်န့ၣ် သဝီတဖျၢၣ်န့ၣ် ကမၢဝဲဒၣ်ကဲသုး သဝီတဖျၢၣ်န့ၣ် ခံဂၤခံဂၤဒၣ် ကဘၣ်ကဲသုး တၢ်ကစီၣ်ပာ်ဖျါနီၤ ပကိကီၢ်ဒိၣ်လၢနၢ်တလ့ကီၢ်ဆၣ်ဖဲ ထိန်သိမ်းသဝီ ပၣ်ဃုာ်ဝဲဒၣ်သဝီခဲန့ၣ် 88 ဖျၢၣ်မးနီၤ ပှၤသ့ၣ်တဖၣ်န့ၣ် နကဘၣ်သဝီတဖျၢၣ်န့ၣ် ကဘၣ်ကဲဝဲဒၣ်သုးသဝီတဖျၢၣ်န့ၣ် ခံဂၤခံဂၤမး ကန့ၣ်အဃိန့ၣ် မၢဝဲဒၣ်ပှၤဘုမဲမးနီၤ ပှၤဘျုးမ့ၢ်ပာ်သ့ၣ်တဖၣ်န့ၣ် ကဘၣ်လဲၤထီၣ်အသုးတၢ်မၤလိ ကဆှၢထီၣ်ဆူတၢ်မဲာ်ညါန့ၣ်လီၤနီၤ. ဖဲမဟါတနံၤ လါယနူၤအါရံၤ 6 သီနီၤ မုၢ်ဟါလီၤဆၢကတီၢ်ဖဲပကိကီၢ်ဒိၣ်နၢ်တလ့ ကီၢ်ဆၣ်ဖဲထံသ့တဝီနီၤ ပၣ်ဃုာ်ဝဲဒၣ်သဝီခဲလၢာ်န့ၣ် 88 ဖျၢၣ်န့ၣ်နီၤ မၢဝဲဒၣ်ပှၤဟဲဘုမဲနီၤ ပှၤဘုမဲမ့ၢ်ပာ်သ့ၣ်တဖၣ်န့ၣ် ကဘၣ်လဲၤကဲဝဲသုးမးနီၤ. ခီမ့ၢ်သဝီတဖျၢၣ်န့ၣ်ခံဂၤမး ပှၤလၢအတပာ်ဒံးဘၣ်ဖၣ်န့ၣ် ကဘၣ်က့ၤဘုးဒီးဝဲတဝီန့ၣ် ပှၤလၢသဝီလၢအပာ်လံသ့ၣ်တဖၣ်ဒီး တဘျီဘုးလၢၤ ပှၤလၢမ့ၢ်တပာ်သ့ၣ်တဖၣ်န့ၣ် ကဘၣ်က့ၤဘုးဒံးမး ကဟံးဝဲဒၣ် အဝဲဒၣ်သဝီတဖျၢၣ်န့ၣ်ခံဂၤမးနီၤ. ကန့ၣ်အဃိန့ၣ် သဝီ 88 ဖျၢၣ်န့ၣ် နကဒီး 176 ဂၤန့ၣ် ကမၤအါထီၣ်ဝဲသုးဖဲန့ၣ်နီၤ. ကမၤအါထီၣ်ဝဲသုးဘျီဒီး ကဒုးထီၣ်ဝဲသုးတၢ်မၤလိဘျီန့ၣ် ကဆှၢထီၣ်ဆူတၢ်မဲာ်ညါန့ၣ်လီၤ. ဒုၣ်ဒါသုးမီၤစိရိၤမ့ၢ်အသုးတအိၣ်လၢၤဘၣ်နီၤ. ဖဲမဟါပှၤလဲၤနုာ်လီၤခးဒဲဖဲ ဖဲန့ၣ်န့ၣ် ပကိန့ၣ် ဖဲတဲလီၢ်ကဝီၤပကိကီၢ်ဒိၣ်မ့ၢ်တဲလၢ အဝဲလီၢ်ကဝီၤဖဲတဲဖၠူအသ့ၣ် အဝဲဒၣ်ပှၤလဲၤနုာ်ခးအနၢ်ပၢၣ် နၢ်သးကွ့နီၤ, နၢ်သးကွ့သ့ၣ် မိၢ်ကီၢ်ဆၣ်အလီၢ်ကဝီၤသ့ၣ်တဖၣ်န့ၣ် ပှၤထီၣ်သ့န့ၣ် သုးန့ၣ်အစ့ၢ်ကီးဟဲန့ၣ်ဒၣ် အသုးကျိၤမ့ၢ်ပှၤ 100 ဖျၢၣ်န့ၣ် သုးအိၣ်ဝဲဒၣ် အသုးရ့ၣ်ပၣ်ဃုာ်ဝဲဒၣ်ပှၤ တုၤလၢ 12 ရ့ၣ်ညါနီၤ. သုးရ့ၣ်တရ့ၣ်န့ၣ် တၢ်ဟဲလီၤပှၤဂၤ 12 ဂၤန့ၣ်မးနီၤ. 12 ဂၤဒီးအိၣ်ဝဲဒၣ်ရ့ၣ် 10 ဖျၢၣ်ဒီး အဂ့ၢ်နီၣ်ဂံၢ်နီၣ်ဒီးထီၣ်ဝဲဒၣ် 100 ဖျၢၣ်လီၤနီၤ. အနီၣ်ဂံၢ်နီၣ်ဒီး 100 ဖျၢၣ်န့ၣ် ဟဲဝဲန့ၣ် လၢဟဲလၢကျဲဒီးန့ၣ် ပှၤယါန့ၣ် ဘူးကပျိးလီၤမးန့ၣ် အသုးဒီး နဟဲလီၤပှၤ 100 ဖျၢၣ်ဒီး သုးရ့ၣ်ပၣ်ဃုာ်ဝဲဒၣ်ဂၤ သုးရ့ၣ်ရ့ၣ် 10 ဖျၢၣ်နီၤ. အန့ၣ်တၢ်ကစီၣ်ယကနၣ်ဘၣ်လၢဝဲဒၣ် ဘိယံနံၤမၠူစ့ၣ်နီၤ ပဲာ်ထံနီၤဖးဝဲဒၣ် အသုးနီၣ်ဂံၢ်နီၣ်ဒီးတအိၣ်လၢၤဘၣ်ဒီး ကွၢ်လၢ ပှၤထီၣ်ဝဲသုးတၢ်မၤလိသ့ၣ်မး ထုးထီၣ်ဝဲကၠီနီၤ ပၣ်ဃုာ်ဒီးယဲနီၤဒ်မးနီၤ ခဲလၢာ်ပှၤဟဲ 100 ဖျၢၣ်န့ၣ် တဲဝဲလီၤလီၤဆဲးဆဲးကဲဖဲပကိကီၢ်ဒိၣ်န့ၣ်မး မ့ၢ်ဝဲဒၣ်လၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် PDF သုးပာ်ဖှိၣ်သ့ၣ်တဖၣ် တီခိၣ်ရိၣ်မဲဝဲဒၣ်ဒီး လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအဃိန့ၣ် ဒုၣ်ဒါသုးမီၤစိရိၤန့ၣ်ခါန့ၣ် တၢ်ဒုးကဲထီၣ်ဝဲဒၣ်ဖဲဖၠူကီၢ်ဆၣ်ကိၣ်န့ၣ် ကၠီစုဝဲဒၣ်ဝ့ၢ်တကူၣ်န့ၣ် အဘူးကတၢၢ်မးနီၤ, အဘူးကတၢၢ်ဝ့ၢ်တကူၣ်မ့ၢ်ဒီးဖၠူကီၢ်ဆၣ်အကိပူၤန့ၣ် ပှၤလဲၤနုာ်လီၤခးဝဲန့ၣ်မး ခဲန့ၣ် ဒုၣ်ဒါသုးမီၤပျံၤတၢ်ဖုးတၢ်အိၣ်ဝဲအါဂီၢ်န့ၣ်နီၤ သ့ၣ်ညါဘၣ်န့ၣ်လီၤ. ခီမ့ၢ်လဲၤနုာ်ခးတုၤလၢဖၠူကီၢ်ဆၣ်ကိန့ၣ်မး တၢ်လၢဖၠူကီၢ်ဆၣ်န့ၣ် ဖၠူမၠိၣ်န့ၣ်မး အဘူးတိတံၢ်လၢသးဒီးဝဲဒၣ် ဝ့ၢ်တကူၣ်လီၤ မၤတဲတဲနၤ ကန့ၣ်ခါန့ၣ် အဝဲထၢအါထီၣ်ဝဲသုးနီၤ မၤဝဲမ့ၢ်မ့ၢ်လီၤနီၤ ဒီးထၢအါထီၣ်သုး 100 ဘျဲၣ်လၢန့ၣ် သုးလၢန့ၣ်ပာ်လီၤဝဲတၢ်စုကဝဲၤ ပှၤဂၤ 2000 ဘျဲၣ်နီၤ, ဒီးဝဲဒၣ်ဟံၣ်ဖိဃီဖိခဲလၢာ် 4000 ဘျဲၣ်မး, ဖဲသုးနီၢ်နီၢ်န့ၣ် 2000 ဘျဲၣ် 2400 လၢညါတဒၣ်, 2400 သုးယကပာ်ဒီးဝဲဒၣ် ပြည်သူ့စစ် ကပာ်ဝဲဒၣ်တဲ ယဲကမးနီၤ ကပာ်ဝဲအကလုာ်ကလုာ်န့ၣ် ပှၤ 2400 န့ၣ်, တၢ်လီၤစှၤလၢန့ၣ် 2400 လၢမၤအါထီၣ်လၢဝဲ 100 ဘျဲၣ် 100 ဘျဲၣ်လူၤလၢခံတချုးဝဲနီၤ, လၢပတဲန့ၣ် ပကညီပှဲၤန့ၣ်န့ၣ် မ့ၢ်တိၢ်လီၤတၢ်ဒုးတဝီန့ၣ် သံလၢာ်လီၤနီၤ, ပကမၤမူနီၢ်လီၤ ဒုၣ်ဒါသုးမီၤစိရိၤန့ၣ်နီၤ အဝဲမ့ၢ်ဒၣ်တၢ်ကစီၣ်လၢကြၢးစ့ၣ်မုၢ်စါယမးနီၤ ကြၢးသ့ၣ်ညါယမးတဲပမိၢ်သရၣ်သမါလၢနီၤ အဝဲမၤအါထီၣ်ဝဲဒၣ်အသုး ဟးထၢဝဲဒၣ်လၢသဝီဖိကျါမးနီၤ ထၢန့ၢ်ဆူၣ်ဝဲမးတဲနီၤ, ဒီးတၢ်ကစီၣ်န့ၣ် တၢ်ပဲာ်ထံနီၤဖးန့ၣ် အိၣ်ဒိၣ်ဒိၣ်ထဲနီၤ မ့ၢ်တဲန့ၣ်ထီတလၢတတဲလၢၤဘၣ်နီၤ ကတဲဘၣ်စၢၤပှဲၤလီၤနီၤ, ဒီးတဟါညါတၢ်ကစီၣ်အိၣ်ဝဲဒၣ်ခဲလၢာ်ပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.